က့နဟးမုာ်ဧါ, နစ့ဝဲဟးဒံးမး, ကွၢ်လံသၢ, န play န game မးလဲၣ်, ဟါ, တဲလၢပှၤ Karen တဲလၢပှၤကညီကျိာ်, ပှၤကညီကျိာ်, နအိၣ်ပှဲၤနံၣ်လဲၣ်, နအိၣ်ပှဲၤနံၣ်လဲၣ်, How old, နအိၣ်ပှဲၤနံၣ်လဲၣ်, two or three, three, three ပှၤကိးဝဲ, three, တၢ်မၤဟဲက့ၤလိာ်ဝဲ, န phone မး, န phone မး, က့ၤတုၤလၢဖံအိၣ်လံ, ဟါ, internet န့ၢ်ဘၣ်သးခုတဘီၣ်, ဒိးနၢ်ခိၣ်လီၤမၤဘၢဝဲဒံးဘၣ်, ကဒိကျိ, ပှၤကဒိဖိခွါလၢ, ဖိကဒိ ဖိကဒိ, က့ၤဒၣ်ချ့ က့ၤဒၣ်ချ့ ဘၣ်က့ၤဒၣ်ဆိနသုဒၣ်လဲာ်လံ, လၢဖံအိၣ်န့ၣ်, နလံၤဟးဖီဒံး, ပျၢ်ပျၢ်, ယဒိးန့ၢ်ဝဲဒီးဖျါဒ်အဲၣ်ဘျီၣ်ဒီး တၢ်ပာ်စၢၤအကလၢ်ခံန့ၣ်, ပကဒိးန့ၢ်ဝဲ, စလံ, စလံက့ၤဝဲန့ၣ်, ဝါ, ဖံမံ, အလံၤဟဲကၠိတုၤလံန့ၣ်န့ၣ်, ယဲယဲဝဲဖံတုၤလံ kiss ဖံဖံယဲယဲ, ယအီမူနၤ, ဟဲလီၤဖံဖံမ့ၢ်ကၠီတခါန့ၣ်, French fry ဖိမုၣ်ဒိးလံ, မ့ၢ်ကၠီမၤနီၣ်တလံ, အီၣ်ပသံလၢလၢ်လီၤဝဲတကူၣ်သ့ၣ်န့ၣ်, မၤနီၣ်ဆီညၣ်ချ့သ့, ဝဲကမၤန့ၢ်ဖိလံ ဆီညၣ်, ဟဲလီၤဖံမ့ၢ်ကၠီန့ၣ်ဖိဒူၣ်, လံလံ, အဲၣ်မိၢ်မိၢ်မ့ၢ်အဲၣ်ပၢ်ပၢ်လဲၣ်, အဲၣ်မိၢ်မိၢ်မ့ၢ်အဲၣ်ဖံဖံလဲၣ်, မိၢ်မိၢ်ဒ်ဝဲတအဲၣ်ဘၣ်နီၤ, ပၢ်ပၢ်လီၤ, ရီမၠိ, အဲၣ်မိၢ်မိၢ်မ့ၢ်အဲၣ်ပၢ်ပၢ်လဲၣ်, အဲၣ်မိၢ်မိၢ်မ့ၢ်အဲၣ်ပၢ်ပၢ်လဲၣ်, အဲၣ်မိၢ်မိၢ်မ့ၢ်အဲၣ်ဖံဖံလဲၣ်, နအဲၣ်မိၢ်မိၢ်မ့ၢ်အဲၣ်ဖံဖံလဲၣ် ကွၢ်လံဘၣ်, ဖိမုၣ်ဒါ, ဖိမုၣ်ဒါဒီးအဝံၣ်ဆံကဲးလံ, ဖိမုၣ်ဒါအဝံၣ်ဆံကဲးလံ ဆံကဲးဘၣ်ဒီး, အလီၢ်လံၤဝဲလၢပျီပာ်မၢလီၤ ပမၢလီၤဒီး ပအီၣ်လၢတစဲး အီၣ်ဝဲတစဲးဖိလီၤဒီး, ဝဲဆံကဲး, ဆံကဲးလၢန့ၣ် နမိၢ်ဒီးအိၣ်လၢန့ၣ် လၢန့ၣ်ဒီးပှၤဒီးအီၣ်, ယဲယဲလဲၤအီၣ်ဒၣ်သၢ Wow. But did you not eat? Mary, let's go. Chicken like it. ယနမ့ၢ်လၢနလၢဟံးအီၣ်နတၢ်အိၣ်ဒီးကိၣ်တက့ၢ်ငါ, ဝဲ, ယဲယဲလဲၤအီၣ်ဒၣ် ယဲယဲအီၣ်ဒၣ်, ဟံးအီၣ်တၢ်, ဟဲလီၤလၢယဲ, ဆ့ၣ်နီၤ French fry န့ၣ် French fry လံလံယဲ, လံလံ အဲၣ်မိၢ်မိၢ်မ့ၢ်အဲၣ်ပၢ်ပၢ်လဲၣ်, အဲၣ်ပၢ်ပၢ်လဲၣ်နီၤ, နအဲၣ်မိၢ်မိၢ်မ့ၢ်အဲၣ်ပၢ်ပၢ်လဲၣ်န့ၣ်, နလဲၤမိၢ်ဒိၣ်နၤဒ် နလဲၤရၣ်နၤ နခိၣ်နူာ်စံၣ်, my love, my love ကွၢ်ယဲၢ်ဘၣ်အၢညါအီၣ်ဒၣ်သ့ၣ်ဒၣ်, ဆၣ်ပီအီၣ်, ညါ ယ့ တၢ်ပှၢ်ဖှံဒၣ်ယၤမီၢ်က့, ယဒုးနဲၣ်ပၠီ နီၢ်သူၣ်သးဝံၣ်ဒၣ်တၢ်ပှၢ်န့ၣ် ယနဲၣ်ပၠီ, တမ့ၢ်သးဘၣ်ဝဲ နီၢ်လံၤလံၤဝဲ, နီၢ်လံၤလံၤဘှဲဒၣ်မဲာ်, ယနဲၣ်ပၠီ, ကၠီၤကၢ်ဒိၣ်တၢ်မၤလီၤ, လိမံယိာ် လိမံယိာ်, အဝဲပျ့ၤဖိလၢအဝဲအ့ၣ်ဒ်တဲဖးပှၤလီၤ, လိမံယိာ်, အဝဲဒၣ်သးတကျံတၢ်တဂၤအံၤ ဒီးဖးယံာ်တအီၣ်လၢၤဘၣ် နကွၢ်ဖးယံာ်ဧါန့ၣ်, ယယံာ်အီၣ်ယအီၣ်ဆံးကဲန့ၣ်, ဟ့ၣ်လီၤဖံဆီညၣ်န့ၣ်, ဆီပီၤဆီညၣ်ဟံးလီၤ, က့ကီမ့ၢ်လီၤ. ဝဲ, နမိၢ်လဲၤဘျီ, ယလဲၤအဝဲနုာ်ဝံၤလဲၣ်, ဖျါဖူလီၤတၢ်ဝံၤ, တၢ်ထဲယူၤ, အံၤဝဲန့ၣ် အဲၣ်အပၢ်ညါ နကွၢ်နမဲာ်ထံဧါန့ၣ်, လံလံအဲၣ်အပၢ်ညါဟံၣ်, ပှၤရိမံၤဒီးပှၤတံၤကဒိးနၢ်ခိၣ်လီၤဟးဖၢဖၢလီၤတၢ်, မ့ၢ်လီၤတၢ်တဂ့ၤ တၢ်တအဲၣ်ဘၣ်, လၢဘၣ်ကန့ၣ်ဝဲလဲၤဘံၣ်လီၤခိၣ်လီၤ, ယတမၤတံၤနၤလီၤ ဖံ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 , မၤဟါမၤဖိဂၤ ယတသီၣ်တသဲ, နၤတံၤယၤတံၤလီၤကဲကဒိကၠီ, ဟါလီၤခီလီၤ ကိၣ်တကျိတမၤတံၤနၤလီၤ, အဲၣ်ထံဒ် အဲၣ်ထံ အဲၣ်ထံ, တံၤသၢဝီလီၤ. ဖိခုအဝံၤအမိၢ်ဒီး, လံဖိခု, ဝံၤဧါ, Mary, ခံလိာ်ညါ, Mary အီခံလိာ်ညါ, ဝဲ, ဝဲ, နီၢ်လံၤနၤမၤခံလိာ်ယဲ နီၢ်လံၤ နီၢ်လံၤ, ဝဲက့ၤတဟါညါ နဟဲမံနၤနဖံန့ၣ်, နီၢ်ဒံမး, နီၢ်လံၤလံၤ, သုဟးအီၣ်ဒၣ်အံၤတလဲၤလၢဒၣ်သုဟးကွံာ်ဒီး ပံမ့ၢ်ပကဲနီၤ. နအမဲရကၤဖိန့ၣ် မၤလၢအဝံၤဧါ. Ew, why does mine taste like gum? Why does my chicken taste like gum? Stop. Lily, no. My poopy gum.